Hello နံၤလၢအဂ့ၤကိးဂၤဒဲးနီၤ, နံၤလၢအဂ့ၤ တၢ်မၤလၢပကတဲတၢ်တဲလၢတဂ့ၤဘၣ်မ့ၢ်နီၤ, နံၤလၢအဂ့ၤ နၤလၢအဂ့ၤကိးဂၤဒဲး, ပကတဲတၢ်တဲခါန့ၣ်မ့ၢ်တၢ်တဲလၢတၢ်ဘျၣ်နီၤ, ပှၤဘျၣ်ဒီးပှၤဃုတၢ်မ့ၢ်နီၤ. ပှၤဘျၣ်ပှၤဃုတၢ်တဂၤန့ၣ်ဒုး အဝဲသ့မးနီၤ, ပှၤဒုးအီၣ်ပၠးတၢ်မ့ၤ, ပှၤဒုးမံပၠးတၢ်လီၢ်မိၢ်မိၢ်နီၢ်နီၢ်, ပှၤဒုးအီၣ်အီပၠးတၢ်အီၣ်တၢ်အီဝံၣ်ဝံၣ်ဆၢဆၢ ပဒုးမံအီၤမိၢ်နီၢ်နီၢ်, ပှၤဒုးအီၣ်အီၤမိၢ်နီၢ်နီၢ်န့ၣ် အဝဲဃုပၠးတၢ်ပှၤတၢ်တခါန့ၣ် အသးဖးဒိၣ်ဘၣ်နီၤ. အဝဲဒၣ်န့ၣ်မ့ၢ်ဝဲဒၣ်လၢ တၢ်ဘျၣ်တဂၤန့ၣ် အဝဲ ဟဲအိၣ်လၢပှၤဒၢးမ့ၢ်နီၤ, ဟဲအိၣ်လၢပှၤဒၢးန့ၣ် အဆိအါန့ၣ်ဒီး ပတသ့ၣ်ညါစ့ၢ်ကီးလၢအဝဲသးအိၣ်စ့ၢ်န့ၣ်မ့ၢ်နီၤ. အဝဲမံလၢပှၤဟံၣ်န့ၣ် တနၤခံနၤလံမ့ၢ်နီၤ. ပှၤပာ်ကဲလၢဒီပုၢ်ဒီဝဲၢ်လီၤမ့ၢ်နီၤ, အဝဲတၢ်ဖံးတၢ်မၤတအိၣ်ဒီး ပှၤအဲၣ်အီၤဒီးဒီပုၢ်ဒီဝဲၢ်လီၤ. အဝဲန့ၣ် ပှၤဒုးအီၣ်မ့ၤသဲး ကသူကထံသဲးမိၢ်နီၢ်နီၢ်, ပှၤဒုးအီၣ် တၢ်အီၣ်တၢ်အီသဲးမိၢ်နီၢ်နီၢ်, တၢ်ဆၢသဲး တၢ်ဆံၣ်သဲး တၢ်ခးသဲးမ့ၢ် ဘၣ်ဃးလၢ ဘၣ်သးအီသံး ပှၤဒုးအီသံး, ဘၣ်သးအီတၢ်ဆၢထံ ပှၤဒုးအီတၢ်ဆၢထံနီၤ. ပှၤဒုးမံအီၤမိၢ်နီၢ်နီၢ်လၢအဲၣ်ပူၤညါနီၤ. ပှၤဒုးမံအီၤ ပှၤဒုးအီၣ်လၢပၣ်ကးမဲာ်ညါ ပှၤဒုးမံအီၤ လၢပှၤအိၣ်ဒ်သိးပှၤအိၣ်န့ၣ်လီၤနီၤ. အဝဲန့ၣ် အဝဲဃုပှၤတၢ်နီၤ. ပှၤမံကမၣ်သးလၢအဝဲဃုပှၤတၢ်, အဝဲဃုပှၤတၢ်န့ၣ် အဝဲစံၣ်စိၤပှၤစ့ဒၢန့ၣ် ပာ်ပၠးစ့န့ၣ်ခံကလးဘျဲၣ် ဝံၤတခီဒီး ATM ကးသဲး ဒီးကးဟးဃၢၤသဲးဒီဒူၣ်နီၤ ဒီး မၤပူၤတ့ၢ်သဲး အဝဲဒၣ် ပှၤဃုတၢ်တဂၤန့ၣ် အဝဲတဲလိာ်သးအမံၤလၢ ဒးဘီနီၤ, အမံၤလၢအဝဲ ဒးဘီမ့ၢ်ဝဲလဲၣ် ကလီကလီ ဝံသးစူၤ ပျဲတီ အမံၤလၢ အဝဲဒုး အမံၤလၢဘီကီးနီၤ, အမံၤလၢဖးဘီကီး စီၤဘီကီးနီၤ, အမံၤလၢဘီကီးနီၤ, အဝဲ အရိၣ်ဘိန့ၣ် စကနဲၣ်သုခဲနီၤ, အဝဲဒၣ်ဝံသးစူၤ စကထၢန့ၣ်စ့ၢ် အဝဲဒၣ်န့ၣ် တၢ်ပိာ်ခွါတဂၤန့ၣ် အဝဲ တဲလိာ်သးန့ၣ် အဝဲကဲသုးနီၤ, အဝဲကဲသုးခိၣ်တဂၤနီၤ, ခိၣ်မၤဒိၣ်သုးခိၣ်လၢသုးက့ဃုနီၤ, အဝဲဒၣ်အမံၤလၢဖးဘီကီးမ့ၢ်နီၤ, အမံၤလၢဖးဘီကီး တဲဝဲဒၣ်သးအိၣ်လၢသုးခိၣ်ဒးဘီဖးလးလီၤနီၤ, မ့ၢ်မ့ၢ်ဧါတမ့ၢ်ဧါဒုး ပတသ့ၣ်ညါစ့ၢ်ကီးဘၣ်နီၤ, တၢ်မၤန့ၣ်ပှၤအဲၣ်အီၤဒ်သိးဒီပုၢ်ဝဲၢ်အဃိန့ၣ် ပှၤပာ်လၢဟံၣ်ဒီး ပှၤကွၢ်ဒၣ်လၢပှၤကညီဖိ အဝဲလီၤဘၣ်တၢ်ဖီၣ်တၢ်နးအဃိန့ၣ်မ့ၢ် အဝဲအဃိန့ၣ် ပှၤ အဝဲဒုးအီၤ ပှၤ ဒုးမံအီၤတၢ်လီၢ်မိၢ်နီၢ် ပှၤဒုးအီၣ်နီၤ, လၢမဟါ လၢမဟါမုၢ်နၤန့ၣ် အဝဲဃုပှၤစ့ခံကလးဘျဲၣ်နီၤ, အဝဲစံၣ်စိၤပှၤစ့ခံကလးဘျဲၣ်န့ၣ် အမံၤလၢဖးဘီကီးနီၤ, အမံၤလၢဖးဘီကီး အဝဲဒၣ်န့ၣ်အိၣ်သုးခိၣ်သုးက့ဃု ဟဲထီၣ်အိၣ်ဘှံးလၢဘီကီးအံၤမ့ၢ်နီၤ, ဟဲထီၣ်ဘှံးဘီကီးန့ၣ်ဒီး ပှၤဟဲဝဲသးကညီၤဘၣ်အီၤန့ၣ် ပှၤဒုးမံပှၤဒုးအီၣ်မိၢ်မိၢ်နီၢ်နီၢ်, ပှၤတဆိကမိၣ်လၢဝဲမၤစ့ၢ်န့ၣ်ဘၣ်မ့ၢ်နီၤ, အဝဲစံၣ်စိၤပှၤစ့န့ၣ် အဝဲစံၣ်စိၤပှၤစ့န့ၣ်ခံကလးဘျဲၣ်ညါနီၤ, အံၤတၢ်တဂၤအံၤ တၢ်တဂၤအံၤ တၢ်တဂၤအံၤ ခိၣ်မၤဒိၣ်သုးခိၣ်သုးက့ဃုမ့ၢ်နီၤ, အံၤတၢ်တဂၤအံၤနီၤ, အမံၤလၢဖးဘီကီးနီၤ, အံၤ သုကွၢ်သုကသ့ၣ်ညါလီၤ, မ့ၢ်လဲၤပၢၢ်လၢသုခါန့ၣ် မနုၤတဲနဲၣ်ယၤတစဲးနီၤ, အံၤတၢ်တဂၤအံၤ အဝဲအဂီၤအိၣ်ခံဘ့ၣ်မ့ၢ် ပှၤတီၣ်ထီၣ်အဂီၤအိၣ်ခံဘ့ၣ်, အဝဲဃုပှၤစ့နီၤ, တၢ်ပိာ်ခွါတဂၤအံၤ တၢ်ပိာ်ခွါတဂၤအံၤနီၤ, အဝဲဒၣ်န့ၣ်မ့ၢ်ဝဲဒၣ်သုးခိၣ်ဒးဘီကဘၣ်သ့ၣ်ညါ တဲဝဲဒၣ်တၢ်ပိာ်ခွါတဂၤနီၤ, သုးခိၣ်ဒးဘီသ့ၣ်ညါ, အဝဲန့ၣ်ဒီး ပတဘၣ်သး အဝဲဒုးဘၣ်မ့ၢ် မၤဟးဂီၤမံၤတၢ်စ့ၢ်န့ၣ်ဘၣ်, အဃိန့ၣ် ဒ့အိဖးဘီကီးနီၤ, အံၤတၢ်တဂၤအံၤ ဒ့အိဖးဘီကီးတဂၤအံၤ, နမ့ၢ်ဃုပှၤတၢ်စ့ၢ်ကီးဒီး ဟဲက့ၤရှဲဒၣ်ပှၤတၢ်နီၤ, မၤဟးဂီၤနမံၤစ့ၢ်န့ၣ်တဂ့ၤ, နစံၣ်တမ့ၢ်လၢကပူၤဘၣ်, ပှၤစ့ခံကလးဘျဲၣ်န့ၣ် နအီၣ်တဘျဲဘၣ်နီၤ, အဃိန့ၣ် မၤဟးဂီၤသုးခိၣ်မံၤနီတဂၤတဂ့ၤ, နတဲသးလၢသုးခိၣ်ဒးဘီပျဲၢ်နာ်က့န့ၣ် သုးခိၣ်ဒးဘီတသ့ၣ်လိနၤစ့ၢ်န့ၣ်ဘၣ်နီၤ, အဃိန့ၣ် မၤဟးဂီၤနသုးခိၣ်မံၤတဂ့ၤ, မၤဟးဂီၤနကလုာ်မံၤတဂ့ၤ, မၤဟးဂီၤနကစၢ်မံၤတဂ့ၤ, နသးဘီၣ်ပလဲၤလီၤ, စ့ခံကလးဘျဲၣ်တမ့ၢ်လၢနအီၣ်လၢၤဘၣ်, အဃိန့ၣ် ဟဲက့ၤရှဲဒၣ်ပှၤစ့န့ၣ်, ပှၤစ့ခံကလးန့ၣ် ဟဲက့ၤရှဲဒၣ်, ပှၤပစ္စည်းသဲး ပှၤ passport သဲး ပှၤလံာ်ဒၢသဲး ပှၤ ATM ကးသဲး ဟဲက့ၤရှဲဒၣ်ခဲလၢာ်ခဲဆ့, နစ့နမ့ၢ်လိၣ်ဘၣ်သးစ့န့ၣ် ပှၤဒုးသိနၤလီၤနီၤ, အံၤဒ့ဝဲတဂၤအံၤနီၤ အဝဲဃုပှၤတၢ်နီၤ, အဝဲဃုပှၤတၢ်လၢဖရၣ်စီၤန့ၣ်နီၤ, အဝဲစံၣ်အလဲၤစံၣ်ဘျဲတဘၣ်ဘၣ်, ဒ့ဝဲတၢ်တဂၤအမံၤလၢဖးဘီကီးမ့ၢ်နီၤ, အဝဲဒိၣ်ဖိခွါဂ့ၤဘၣ်ဂ့ၤစဲးလီၤ, တကျၢၤလၢမၤစ့ၢ်န့ၣ်ဘၣ်မ့ၢ်နီၤ အံၤတၢ်တဂၤအံၤ, အဃိန့ၣ် ဒ့ဝဲဖးဘီကီးနီၤ ယတဲနၤခဲအံၤ နမ့ၢ်နၢ်ဟူန့ၣ်, မၤဟးဂီၤနသုးခိၣ်ဒးဘီမံၤတဂ့ၤ, မၤဟးဂီၤနကစၢ်မံၤတဂ့ၤ, နတဲလိာ်သးလၢသုးခိၣ်ဒီဂၤ ခိၣ်မၤနိဒီဂၤန့ၣ် ပှၤတသ့ၣ်လိနၤတၢ်တဲတၢ်မၤစ့ၢ်န့ၣ်နီတဂၤဘၣ်နီၤ, နဃုပှၤတၢ်န့ၣ် အခါအံၤ နစံၣ်ဖဲလဲၣ်နစံၣ်တပူၤဘၣ်, အခါအံၤယတဲနၤ အခါအံၤယတီၣ်ထီၣ်ဖုန်းနီၣ်ဂံၢ်ခါအံၤ နမ့ၢ်သ့ၣ်ညါ နမ့ၢ်နၢ်ဟူန့ၣ်, ဟဲက့ၤရှဲကဒါအံၤပှၤတၢ်န့ၣ်နီၤ, ဟဲက့ၤကညါဒၣ်အံၤ နတၢ်ကမၣ်န့ၣ် နကဲပိာ်ခွါနမၤဘူၣ်နသူၣ်ကဘၣ်ဘူၣ်, ဟဲက့ၤကညါဒၣ်အံၤ ပှၤတမၤနၢၤနၤနီတမံၤဘၣ်, ဟဲက့ၤရှဲပှၤတၢ်ဝံၤလီၤ, တၢ်ကမၣ်တဖၣ်န့ၣ် ပှၤကပျဲတီလၢနၤ, နမ့ၢ်မၤစ့ၢ်န့ၣ် လၢခံပှၤလၢနသံတဘျီန့ၣ် နမံၤနသၣ်ကဟးဂီၤနီၤ, ပှၤတ အဝဲဒၣ် ပှၤတနာ်အီၣ်နၤနီတဂၤလၢၤဘၣ်, နမ့ၢ်မၤစ့ၢ်န့ၣ် လဲၤမံပှၤဟံၣ်န့ၣ်နီတဂၤလၢၤဘၣ်, မနုၤတဂၤမးတကနၣ်ဃုာ်နၤဘၣ်. အဃိန့ၣ် ဒ်သိးဒီးနသုးခိၣ်နာ်က့မံၤကဘၣ်ဂ့ၤ နကစၢ်နာ်က့အဂီၢ်ကဘၣ်ဂ့ၤန့ၣ် ဟဲက့ၤကညါတၢ်ပှၤတၢ် ဟဲက့ၤရှဲတၢ်ပှၤတၢ်နီၤ, ဟဲက့ၤရှဲထီၣ်ဝဲတၢ်န့ၣ်လဲၣ် ရှဲမ့ၢ်တဘူၣ်န့ၣ် ဟဲဆဲးသွဲးဒၣ်ယၤအံၤ, ဟဲဆဲးသွဲးဒၣ်ယၤ စဖိနီၣ်ဂံၢ် မ့ၢ်ကစတီၣ်ဒီးဖိနီၣ်ဂံၢ်အိၣ်နီၤ, ဟဲက့ၤရှဲဒၣ်စဖိနီၣ်ဂံၢ်န့ၣ်, ဒ့အိၣ်တဂၤအံၤ, လီၤမၢ်လံ, ဒ့အိၣ်တဂၤနီၤ အမံၤအဝဲအိၣ်ခံဘ့ၣ်နီၤ အမံၤလၢဒ့အိၣ်ဖးဘီကီးနီၤ, ဖးဘီကီးပှၤဃုာ်တၢ်တဂၤအံၤ အမံၤလၢဖးဘီကီးနီၤ, အံၤအဝဲမံတၢ်လီၢ်တခါအံၤ ဖဲအဆ့ၣ်နီၤလၢ်တခါ အဝဲမံဖဲန့ၣ်ဒီး, ပဒုးမံအီၤ ပဒုးအီၣ်အီၤ မ့ၢ်အိၣ်နီၢ်နီၢ်ဒီး အဝဲဃုာ်ပၠးဒီးပှၤတၢ်, ဒ့အိၣ်တဂၤအမံၤလၢဖးဘီကီးနီၤ, ဒ့အိၣ်တဂၤအံၤ, အဝဲန့ၣ်နမ့ၢ်နၢ်ဟူအခါအံၤ ယတဲဒၣ်န့ၣ် သုမ့ၢ်ထံၣ်အိၣ်လၢသုခါတဂၤတဂၤအံၤ အဝဲကအိၣ်ဖဲဘီကီး အဝဲမ့ၢ်တအိၣ်ဘီကီး ကအိၣ်ဖဲယိၤကီၢ်တဖၣ်အံၤလီၤ. အဝဲဃုာ်ဝဲတၢ်လၢမဟါမး လၢမဟါမုၢ်နၤန့ၣ်, တလၢက့ၤတနံၤ တနံၤ လၢခံမဟါတနၤလံမး, လၢမဟါန့ၣ်မနုၤမုၢ်နံၤလဲၣ်, အဝဲဒၣ်စနေ တနံၤညါအံၤ တနင်္လာမ့ၢ်ဧါ အင်္ဂါ, အဝဲဃုာ်ဝဲတၢ်လၢမဟါ မဟါဟါလံမးနီၤ. အဝဲအဃိန့ၣ် ဖးဘီကီးနီၤ တခါအံၤ နဝီၤန့ၣ် ပှၤတီၣ်ထီၣ်လၢ Facebook ဒီဒူၣ်လံ နစံၣ်တပူၤဘၣ်နီၤ. အဃိန့ၣ် နမ့ၢ်သ့ၣ်ညါ ပှၤမ့ၢ်အိၣ်ဘၣ် သုမ့ၢ်အိၣ်ဘၣ်လၢ အဝဲမ့ၢ်အိၣ်ဘၣ်လၢသုခါတဂၤတဂၤ နာ်က့န့ၣ် မ့ၢ်ဟးဆဲးသွဲးဒၣ်ယၤ, ပှၤတၢ်န့ၣ်မၤတဂ့ၤ, နပာ်လီၤသးလၢသုးခိၣ်ဒီဂၤ ခိၣ်မၤဒိးသုးခိၣ်ဒီဂၤ နဃုာ်ပှၤတၢ်န့ၣ်တကြၢးဘၣ်မးနီၤ. ပှၤနာ်က့ ပှၤဘၣ်မၤအီၣ် ပှၤ passport နာ်က့လိၣ် ပှၤလ့ အဝဲဒၣ်လ့ၤက့လ့ၤခီသဲး ပှၤ ATM ကးသဲး ပှၤလိၣ်ဝဲယၤ, မၤသးန့ၣ်တဂ့ၤ စ့ခံကလးယဲၢ်မၢလီၤ နအီၣ်တဘျဲဘၣ်, ဟဲက့ၤရှဲဒၣ်ပှၤတၢ်နီၤ. ဟဲက့ၤရှဲဒၣ်ပှၤတၢ်မၤလိနၢ် မၤက့ၣ်နၤတဂ့ၤ နမ့ၢ်မၤန့ၣ် နသုးခိၣ်မံၤနာ်ကဟးဂီၤ နၤန့ၣ်နကစၢ်ကဟးဂီၤ စ့ခံကလးယဲၢ်မၢနအီၣ်တလၢဘၣ်, နစံၣ်တပူၤဘၣ်. ပှၤဒုးအီၣ်နၤမ့ၤမိၢ်နီၢ်နီၢ် ပှၤဒုးမံနၤ ပှၤဒုးအီနၤ တၢ်ဝံတၢ်ဆၢကိးမံၤဒဲး, ပှၤပီၣ်န့ၢ်နၤလၢအဲၣ်ဒံးဒီး နမၤန့ၣ်နသးတိာ်ဝဲလဲၣ် မၤန့ၣ်တဂ့ၤသ့. အဃိန့ၣ် ပှၤလၢယိၤကီၢ်ဒီတကီၢ်လီၤအံၤ ပှၤမ့ၢ်ထံၣ်တၢ်တခါဆဲးလၢမ့ၢ်အါနီၤ. အံၤဒ့အိၣ်တဂၤ အဝဲဃုာ်ပှၤတၢ်နီၤ အဝဲဃုာ်ပှၤစ့ လၢပှၤခါန့ၣ် ပှၤဒုးမံအီၤ ပှၤဒုးအီၣ်မိၢ်နီၢ်နီၢ်န့ၣ်, အဝဲဃုာ်ပၠးဒၣ်ပှၤတၢ်ဒိၣ်ဒီထၢ စ့ခံကလးယဲၢ်မၢနီၤ အဝဲဃုာ်ပှၤတၢ်န့ၣ် စ့ခံကလးယဲၢ်မၢ, ခံကလးဘျဲၣ်မး, ပာ်ပၠးဒၣ် ATM ကးသဲး ပာ်ပၠးဒၣ်လ့ၤက့လ့ၤခီလၢအလိၣ်ဒိၣ်မး. အဃိန့ၣ် သုမ့ၢ်ထံၣ်န့ၣ် ဟဲက့ၤဆဲးသွဲးဒၣ်ယၤ, ဟဲက့ၤဆဲးသွဲးဒၣ်ယၤ ဟဲက့ၤရှဲဝဲဒၣ်အံၤနီၤ, ဟဲက့ၤရှဲဝဲဒၣ်ပှၤတၢ်န့ၣ်, မၤဟးဂီၤနမံၤတဂ့ၤ ဟဲက့ၤကညါဒၣ်အံၤနီၤ, ဟဲက့ၤကညါဒၣ်အံၤ ပတတဲလၢပယီၤကျိာ် ပမ့ၢ်တဲပယီၤကျိာ် နမံၤကဟးဂီၤဒိၣ်လီၤနီၤ. အဃိန့ၣ် ဟဲက့ၤရှဲဒၣ်ပှၤတၢ်န့ၣ်, အဝဲဒၣ် နဆဲးသွဲးလၢပှၤစ့ကစၢ်မ့ၢ်တဘၣ် ဆဲးသွဲးဒၣ်ယၤအံၤ စဖိနီၣ်ဂံၢ်နီၤ ဟဲက့ၤရှဲဒၣ်ပှၤတၢ်, ဝံၤတခီန့ၣ် ကညါဒၣ်အံၤပှၤန့ၣ် နမ့ၢ်ကညါဒၣ်န့ၣ် ပှၤသးမုာ်လီၤနီၤ. နမ့ၢ်တကညါဘၣ်ဒီး နမံၤကဟးဂီၤ န Facebook ပှၤတီၣ်နၤလၢ Facebook အံၤန့ၣ် နမံၤကဟးဂီၤဒီဒူၣ်ဒံး, ဝံၤတခီန့ၣ် ပှၤနာ်အီၣ်နၤတဘူၣ်လီၤ လၢခံနမ့ၢ်မၤစၢ်န့ၣ်နီၤ. အဃိန့ၣ် နမ့ၢ်မၤစၢ်န့ၣ် နမံၤသၣ်ကဟးဂီၤဖးယံာ်ညါဒံး နသးဘီၣ်ပလဲလီၤ နသးအိၣ် 20 ပလဲလီၤဒီး, နကဲလၢသုးခိၣ်ခိၣ်မၤဒိးဒီဂၤညါ တကျၢၤလၢမၤစၢ်န့ၣ်ဘၣ်မးနီၤ. ပှၤတသ့ၣ်လိနၤနီတဂၤဘၣ် တၢ်မၤစၢ်အံၤ, ပှၤဒုးအီၣ်နၤမ့ၤ ပှၤဒုးအီနၤထံ ပှၤဒုးမံနၤဒီးပၣ်ကၤဒီးအဲၣ်သဲး ပှၤဒုးအီပၠးနၤဒီးသံးဒီးတၢ်ဆၢထံသဲး, ပှၤဒုးအိၣ်နၤမိၢ်နီၢ်နီၢ်ဒီး ပသ့ၣ်လိနၤလၢအဂ့ၤလဲၣ်လဲၣ်ဒီး နတကျၢၤလၢမၤစၢ်န့ၣ်ဘၣ်နီၤ. နအိၣ်ဟဲဖဲလဲၣ်ပတသ့ၣ်ညါဘၣ် နအိၣ်တဝီဖဲလဲၣ် နမိၢ်နပၢ်ဖဲလဲၣ် ပတသ့ၣ်ညါဘၣ်နာ်က့န့ၣ် ပအဲၣ်နၤဒီးပှၤကညီဖိကလုာ်ဒ်သိးသိးလီၤ. အဃိန့ၣ် ပပျဲၤကူၣ်နၤ ပဃုပၠးန့ၢ်နၤလၢတၢ်မၤန့ၣ်, အဃိန့ၣ်မၤစၢ်န့ၣ်တဂ့ၤ, ဟဲက့ၤရှဲကဒါ, ဟဲက့ၤရှဲဒၣ်ပှၤတၢ်န့ၣ်, အခါစတီၢ်အဖိနီၣ်ဂံၢ် သုတမှံတကိးသဲးကိးဂၤဒဲး သုမ့ၢ်နၢ်ဟူန့ၣ် တဲကျၢၤယၤတၢ်တဂၤအံၤနီၤ, ဟဲက့ၤရှဲဒၣ်ပှၤတၢ်န့ၣ်မၤတဂ့ၤ, နမၤနာ်က့တမ့ၢ်လၢနအီၣ်ဘျဲဘၣ်, နမံၤကဟးဂီၤခီလီၤလီၤလီၤနီၤ, အဃိန့ၣ်မၤတဂ့ၤ. အဝဲအဃိန့ၣ် စလဲၤတၢ်တဂၤအံၤ စမံဒၢအီၤတဟါရ့ၣ်နီၤ, အဝဲဟီဒုးအတဲဒၣ်ဒီးမုာ်မးနီၤ, စသိၣ်လိလၢအဂ့ၤလီၤ. အဝဲစအိၣ်တဆူၣ်ဘၣ် စမၢမၤန့ၢ်အဘျၢၣ်န့ၢ်အမ့ၤ စမၢဘၢၣ်န့ၢ်အထံ, အဝဲမၤန့ၢ်ယၤကိးမံၤဒဲးလီၤ တၢ်မၤန့ၣ်, အဝဲသးလိၣ်ဒ်လဲၣ်တဘၣ်ဘၣ် အဝဲလဲၤဃုပှၤတၢ်နီၤ. အဝဲဃုပှၤတၢ် ပှၤစ့ဒၢန့ၣ် အတကိးဒီတကိးစ့လီၤအံၤ စီၤအဲၣ်ၡံ စီၤအဲၣ်ၡံတၢ်နီၤ, အံၤ Facebook မံၤလၢစီၤအဲၣ်ၡံတဂၤအံၤ, စီၤအဲၣ်ၡံ အဝဲဃုန့ၢ်စီၤအဲၣ်ၡံ ဒ့ဝဲစီၤအဲၣ်ၡံအစ့ဒၢဒီး အဝဲဃုဒ့ဝဲစီၤအဲၣ်ၡံတၢ်န့ၣ် ပာ်ဒီးစ့ခံကလးဘျဲၣ် ဒီး ATM ကးသဲးဒီးကးသဲးဒိၣ်ဒီထၢ, မၤစၢ်န့ၣ်တဂ့ၤနီၤ, ဟဲက့ၤရှဲဒၣ်ပှၤတၢ်, အဃိန့ၣ်မၤလိနၢ်, နမ့ၢ်မၤစၢ်န့ၣ်န့ၣ်တဂ့ၤန့ၣ်တဂီၢ်ဘၣ်နီၤ, အဝဲန့ၣ် စ့ခံကလးယဲၢ်မၢတမ့ၢ်လၢနအီၣ်ဘျဲတမ့ၢ်ဘၣ်, တမ့ၢ်လၢအကလီၤလၢအဆံးဘၣ်နီၤ, မၤစၢ်န့ၣ်ဒ်ဟဲက့ၤရှဲဒၣ်ပှၤတၢ်နီၤ, ပကဲပိာ်ခွါန့ၣ် ပကဲသုးခိၣ်ဒီဂၤညါ ပကဲသုးဒီဂၤ ပှၤသ့ၣ်လိဘၣ်တၢ်မၤလိလၢအဂ့ၤ, အဝဲဒၣ် ဟဲက့ၤရှဲဒၣ်ပှၤတၢ်နီၤ, ဘၣ်မနုၤလဲၣ်န့ၣ် နမၤဘူၣ် နတူၢ်ကဘၣ်ဘူၣ်ကဲပိာ်ခွါလီၤ မ့ၢ်ဧါ, ပမံၤကဟးဂီၤန့ၣ် မၤတဂ့ၤ, ပကမၣ်ဘၣ်လံန့ၣ် ဟဲက့ၤကညးဒၣ်အံၤ, ပတၢ်ကမၣ်န့ၣ် ပတၢ်ကမၣ်န့ၣ် ပမၤကမၣ်အါတဂ့ၤနီၤ, ဟဲက့ၤရှဲဝဲဒၣ်အံၤ ပှၤတၢ်န့ၣ် ဟဲက့ၤဒုးဒၣ်ကိးဘ့ၣ်ဒဲးမး, နမ့ၢ်လိၣ်ဘၣ်သးစ့န့ၣ် တဲပှၤမၤစၢၤနၤသ့လီၤ, နလိၣ်ဘၣ်သးသိစ့န့ၣ် ပှၤမၤစၢၤနၤသ့လီၤနီၤ, အဃိန့ၣ် ပှၤအဲၣ်နၤကိးဂၤဒဲးလီၤ, နတကျၢၤလၢမၤစၢၤအံၤဘၣ်နီၤ, နမ့ၢ်လိၣ်ဘၣ်သးစ့တဲယၤဒီး ပကဒုးသိနၤယၤ မ့ၢ်ဧါ, ပှၤဒုးအီၣ်နၤမ့ၤ နတလိၣ်နီတမံၤဒီး နဘၣ်သးအီၣ်မ့ၤန့ၣ်နအီ, နဘၣ်သးအီဒီးနအီ, နဘၣ်သးအီသံးဒီးပှၤဒုးအီနၤ, နဘၣ်သးမံဒီးပှၤဒုးမံနၤ, မ့ၢ်ဧါ, အဃိန့ၣ် နတလိၣ်နီတမံၤ နလဲၤမၤစၢ်န့ၣ်တကးဝဲလဲၣ်. ဒ့အိၣ်ဖးဘီကီးနီၤ, ဒ့အိၣ်ဖးဘီကီးအခါအံၤ စရှဲလီၤတၢ်ပရၢလၢသုးခိၣ်ဒးဘီအိၣ်လံနီၤ, စရှဲလီၤသုးခိၣ်ဒးဘီအိၣ်တၢ်ပရၢ သုးခိၣ်ဒးဘီနာ်က့ဒီး နက့ၤလီၤနာ်က့ဒီး တပူၤဘၣ်နီၤ, တပူၤဘၣ်အဃိန့ၣ် နမၤဟးဂီၤနသုးခိၣ်မံၤနီတဂၤတဂ့ၤနီၤ, သုးက့ဃုမံၤနမၤဟးဂီၤတဂ့ၤ, အဃိန့ၣ် နမ့ၢ်နၢ်ဟူခါအံၤ ပှၤသုးက့ဃုသဲးမ့ၢ်ထံၣ်နီၤ အိၣ်လၢ အဝဲအိၣ်သုခါတကခါဂ့ၤန့ၣ် သုမ့ၢ်ထံၣ်န့ၣ် ဒ့အိၣ်ဖးဘီကီးတဂၤ မ့ၢ်ဟဲက့ၤရှဲဒၣ်ပှၤတၢ်နီၤ မၤဝဲတၢ်စါန့ၣ်တဂ့ၤ. ပကဲပိာ်ခွါန့ၣ် ပတၢ်ကမၣ်အိၣ်လၢပသ့ၣ်ညါလံန့ၣ် ပဘၣ်မၤဘၣ်ဒီးအံၤနီၤ ဘၣ်သ့ၣ်တ့ၢ်ဘၣ်ဒီးပတၢ်ကမၣ်န့ၣ် ပမၤဘူၣ်န့ၣ် ပတူၢ်ဘၣ်ဘူၣ်, ပဃုပှၤတၢ်မၤဘူၣ်ဒံးသု မ့ၢ်ဧါ, ပဂီၢ်တဂ့ၤန့ၣ် ပဂီၢ်ဝဲန့ၣ် ဟဲက့ၤရှဲဒၣ်ပှၤတၢ်, ဟဲက့ၤကညါဒၣ်န့ၣ် ပှၤပျဲတီနၤလီၤနီၤ. တၢ်မၤဒ်လၢခံဒီး ပှၤနာ်အီၣ်နၤဒ်တဘူၣ်လၢၤဘၣ် ကလီၤစှၤဖးအါညါမး တၢ်ဃိန့ၣ်ဒီး အကဂ့ၤန့ၣ် နကဃုနကထိၣ်လီၤမၢ်သးန့ၣ်မး နမ့ၢ်ထိၣ်လီၤမၢ်သးလၢထီၣ်န့ၣ် နမ့ၢ်ထိၣ်လီၤမၢ်သးပှဲၤနၤလီၤန့ၣ် နမံၤကဟးဂီၤအါန့ၢ်တၢ်န့ၣ်ဒံး တၢ်မၤန့ၣ် နသ့ၣ်ညါလံန့ၣ် စီၤဧၢ, ယမူဟါယတသ့ၣ်ညါဘၣ်နီၤ ယဃုဘၣ်သုတၢ်လံ တဟဲက့ၤရှဲဒၣ်, နဟဲက့ၤရှဲဒၣ်အံၤပှၤတၢ် နသးမ့ၢ်အိၣ်ဟဲက့ၤရှဲဒၣ်ပှၤတၢ် နဟဲက့ၤကညါဒၣ် နက့ၤမ့ၢ်တဲတတီနဟဲက့ၤဘါလီၤတထံၣ်ယၤလီၤနီၤ ဝဲဒ့အိၣ်ဒ့အိၣ် ခွါဧၢ ယတၢ်ကမၣ်အိၣ်လံ, ယကမၣ်ဘၣ်လံ, မ့ၢ်ဧါ, ဟဲက့ၤကညါဒၣ်ပှၤစ့ကစၢ်န့ၣ် လၢနလဲၤမံဝဲခါကစၢ်န့ၣ်နီၤ, နလဲၤမံခါကစၢ် ပှၤဒုးအီၣ်နၤမ့ၤ ပှၤဒုးအီနၤထံ ပှၤပီၣ်န့ၢ်နၤဒီးအဲၣ်သဲး, နမံဒီးယၤဒ်သိးသိးလီၤ တၢ်တဟါန့ၣ် နမံဒီးယၤန့ၣ် ယတဆိကမိၣ်နကဲစါ ပတၢ်မၤယပလီၢ်သးစ့လီၤ. ယပလီၢ်သး ယစ့တအိၣ်ဘၣ် ယသ့ၣ်ညါ ယပာ်တီၢ်ယတၢ်နာ်က့န့ၣ် နတဃုယတၢ်ဘၣ်န့ၣ် တၢ်ဘူၣ်ဂ့ၤဒံး, တၢ်မၤယစ့တအိၣ်ဝဲ, ယစ့တအိၣ်ဘၣ်လီၤန့ၣ် တၢ်တဟါန့ၣ် အဝဲဒၣ် စီၤကီၢ်န့ၣ်မူန့ၣ် ဒုးယၤတပီၢ် 50 န့ၣ် ယစ့လီၤတဲာ် အဝဲထၢန့ၢ်ဝဲက့ၤဒုးဒၣ်ယၤဒံးနီၤ. ဖိသၣ်တဂၤဒ်ဒီး ယတဆိကမိၣ်လၢအဝဲကမၤသးစါန့ၣ်ဘၣ် တၢ်မၤလၢယတၢ်ပလီၢ်ဒုးအိၣ်လီၤမး. တၢ်မၤန့ၣ် အဝဲမၤလၢစီၤအဲၣ်ၡံစ့ 2500 တခါန့ၣ်ဒုး တကြၢးလၢမၤဘၣ်နီၤ ဟဲက့ၤရှဲဒၣ်ပှၤတၢ်. အဃိန့ၣ် ခါအံၤ ယတီၢ်တၢ်နဝီၤအံၤ တမ့ၢ်လၢယတီၢ်ဘၣ်နီၤ တၢ်မၤယတဲလီၤမး. တၢ်မၤဟဲက့ၤ ပကဲပိာ်ခွါန့ၣ် ပမၤဘူၣ်ပတူၢ်ဘၣ်ဘူၣ် ဟဲက့ၤရှဲကဒါအံၤနီၤ, ဟဲက့ၤရှဲဒၣ်ပှၤတၢ်နီၤ, မၤဝဲတၢ်န့ၣ်တဂ့ၤ ဟဲက့ၤရှဲပကညါအံၤ ပဘါလီၤတထံၣ်န့ၣ် ပှၤသးမုာ်လီၤနီၤ. လၢခံလၢလာ်မၤန့ၣ်တဂ့ၤ ပသးဘီလီၤ စ့ 2500 န့ၣ် ပဃုလါခံဘ့ၣ်န့ၣ်လီၤ. မ့ၢ်ဧါ လါခံဘ့ၣ်လါသၢဘ့ၣ်အါကတၢၢ်လဲၣ် နဃုန့ၣ်လီၤ ပဃုန့ၢ်နၤတၢ်မၤအံၤဒီး အဃိန့ၣ်မၤသးန့ၣ်တဂ့ၤ ဒ့ဖိဖးဒၣ် ဒ့ဖိဖးဘီကီးနီၤ, အမံၤလၢဖးဘီကီးနီၤ တၢ်ပိာ်ခွါတၢ်အံၤ သုးခိၣ်ခိၣ်မၤဒိၣ်ညါနီၤ ခိၣ်မၤဒိၣ်သုးခိၣ်ဒီဂၤညါမၤတၢ် ယါအံၤကးဝဲလဲၣ် ဃုပှၤတၢ် မ့ၢ်ဧါ မ့ၢ်တအိၣ်ဧါပဃ့ဧါ. အဝဲဒၣ်ခါအံၤ သုးခိၣ်ဒးဘီန့ၣ် မ့ၢ်ကွၢ်ဘၣ်တၢ်ကစီၣ်တခါ သုးခိၣ်ဒးဘီကွၢ်လီၤ ဒ့အိၣ်တဂၤအံၤနီၤ ဆဲးဒၣ်ပှၤအိၣ် မ့ၢ်အိၣ်တၢ်လီၢ်ဖဲလဲၣ်ဖဲလဲၣ် နာ်က့ဒီးမ့ၢ်ဟဲက့ၤ ဆၢပြၢဒၣ်ပဝဲဒၣ်နီၤ အဝဲဒိၣ်တၢ်ဂ့ၤဘၣ်ဂ့ၤစဲးလီၤနီၤ ယတဲအီၤလၢယသ့ၣ်လိလၢအဂ့ၤလီၤနီၤ ယတသ့ၣ်လိလၢအဘၣ်အၢနီတထံၣ်ဘၣ်နီၤ အိၣ်တဟါယလဲၤန့ၣ် ယသ့ၣ်လိလီၤနီၤ ဒ့အိၣ်တဂၤနီၤ ပဃုန့ၢ်တၢ်မၤမိၢ်နီၢ်နီၢ်အံၤနီၤ ဒ့အိၣ်တဂၤအံၤ အမံၤလၢဖးဘီကီးနီၤ အိၣ်ဖဲယိၤကီၢ်အံၤလီၤ တစံၣ်လီၤလၢကီၢ်ပယီၤတက့ၤလီၤဒံးဘၣ်နပှၤအံၤ အိၣ်ဖဲဘီကီးအံၤလီၤ. အဃိန့ၣ် သုမ့ၢ်ထံၣ်ဘၣ်ဖးဘီကီးတဂၤအံၤ အိၣ်လၢသုခါသ့ၣ်န့ၣ် ဟဲက့ၤရှဲတၢ်ပြၢလၢယအိၣ်အံၤနီၤ မ့ၢ်ဟဲက့ၤရှဲဒၣ်ပှၤတၢ်န့ၣ် မ့ၢ်ဟဲက့ၤရှဲဒၣ်ပှၤတၢ် ပတမၤနီတမံၤဘၣ်နီၤ ပတမၤနီတမံၤဘၣ် တၢ်မၤန့ၣ် အဝဲပကဲပိာ်ခွါ ပကဲပှၤကညီဖိ ပအိၣ်ဆၢ ပကမၣ်ဘၣ်လံ ပကမၣ်ဘၣ်လံ စီၤဧၢ ယကမၣ်လံအံၤ ယဟဲက့ၤရှဲနတၢ်နီၤ ယဟဲက့ၤရှဲဒၣ်ပှၤတၢ် နမ့ၢ်မၤသးန့ၣ် ပှၤသးမုာ်လီၤနီၤ ဒ်တလဲၤတဂ့ၤန့ၣ် အကးန့ၣ်နထိၣ်လီၤမၢ်သးဒံး မၤဘူၣ်တူၢ်ဘူၣ်ပကဲပိာ်ခွါန့ၣ်မ့ၢ်ဧါ ကမၣ်ဘၣ်လံလီၤန့ၣ် ပက့ၤနီၣ်လီၤပသးမ့ၢ်ဧါ ပနောင်တရတယ်နီၤ ပယီၤတဲဝဲဒၣ် နောင်တရတယ် สำนึกผิด မ့ၢ်ယိၤတဲဝဲဒၣ် สำนึกผิดแล้วเนี่ย เราก็ต้องกลับมาแก้ไขตัว เราก็ต้องกลับมายอมรับว่า เออ ผิดแล้ว ผิดไปแล้ว กลับมาขอโทษเพื่อน กลับมาขอโทษเจ้าของบ้าน ทีหลังจะไม่ทำอีกแล้ว မ့ၢ်ဧါ လၢခံလၢလာ်ပတမၤဘၣ် နီၢ်နီၢ်မလိၣ်ထီၣ်ဘၣ်ပူၤနီၤ နဘၣ်တဲဒီးလၢခံလၢ ตัวอย่าง တဂ့ၤဘၣ်မ့ၢ်နီၤ အဝဲနမူနာ်တဂ့ၤဘၣ် အဃိန့ၣ် ဟဲက့ၤရှဲဒၣ်ပှၤတၢ် ဒီးယတဲနၤန့ၣ် ကနၣ်ယကလုၢ် ပှၤတမၤနၤနီတမံၤဘၣ် ပှၤမ့ၢ်တီၢ်နၤ ပှၤမ့ၢ်ထိနၤန့ၣ် တဲယၤ ယကလဲၤ တၢ်တဖၣ်န့ၣ်ကလဲၤဟံးအီၤတၢ်ကမၣ် အခါအံၤနမၤန့ၣ် ဟဲက့ၤဒုးဒၣ်ပှၤတၢ်န့ၣ် စ့န့ၣ် နမ့ၢ်သီဘၣ်တမၢခံမၢနာ်က့န့ၣ် တလိၣ်ဘၣ် ပစ္စည်းအိၣ်တ့ၢ်တဖၣ်န့ၣ် ဟဲက့ၤဒုးဒၣ် မ့ၢ်ပတ့ၢ်ဒီး အဝဲ ATM ကးဒီး အဘၣ် passport ဒီး စ့လၢအိၣ်တ့ၢ်တဖၣ်န့ၣ် ဟဲက့ၤဒုးဒၣ် နသီတမၢခံမၢနာ်က့န့ၣ် ပတဟံးနၤတၢ်ကမၣ်ဘၣ် နသီဘၣ်လံဒီး တလိၣ်ဘၣ် နနာ်က့ဒီး နလိၣ်စ့ပသ့ၣ်ညါလီၤ အဃိန့ၣ် ဒ့အိၣ်ဖးဘီကီးနီၤ မၤလိနၢ် စီစီတဲနၤနာ်က့ မၤလိနၢ် မၤအၢနမံၤ မၤဟးဂီၤနမံၤစ့ၢ်န့ၣ်တဂ့ၤနီၤ နအနာဂတ်ယံာ်ကညါဒံး နသးအိၣ် 20 ဘျဲၣ်လီၤ နကဘၣ်အိၣ်ဒူၣ်လၢခိၣ်အနံၣ်လၢ 80 90 ညါဒံးနီၤ မၤလိနၢ် ဟဲက့ၤဒုးဒၣ်ပှၤတၢ်န့ၣ် ပှၤန့ၣ်ပှၤမၤဒီး လီၤဘှံးလီၤတီၤဒီးကပၢၤထံကလၢာ်နိ ဘၣ်မၤဒီးထံကီၢ်ဒီးကလၢာ်ဂီၤစ့လီၤ နနာ်က့နကဲသုးခိၣ်ဒီတဂၤညါ တကြၢးလၢမၤနမံၤစ့ၢ်န့ၣ်ဘၣ်နီၤ မၤဟးဂီၤစ့ၢ်န့ၣ်တဂ့ၤ ပကဲပိာ်ခွါန့ၣ် ဟဲက့ၤရှဲဒၣ်ပှၤတၢ်န့ၣ်နီၤ ပမၤဘူၣ်ပတူၢ်ဘူၣ် ဟဲက့ၤရှဲဒၣ်ပှၤတမၤဒၢၣ်နၤဘၣ် ပှၤတမၤဆါနၤဘၣ် ပတၢ်ကမၣ်အိၣ်ပသ့ၣ်ညါလီၤန့ၣ် ပဟဲက့ၤကညါဒၣ်ဝံၤလီၤနီၤ ဟဲက့ၤရှဲဒၣ်ပှၤတၢ်ဖဲကအိၣ်တီၢ်န့ၣ် စ့န့ၣ်အိၣ်တီၢ်နသီလၢာ်ရှါလံလဲၣ် ဖဲကလၢာ်န့ၣ်ဒီးအလၢာ်လီၤဝဲ တလိၣ်ဘၣ် ဟဲက့ၤရှဲဒၣ်ပှၤမ့ၢ်ပတ့ၢ်သဲး ပှၤလဲၤက့ၤလဲၤခီခဲလၢာ်ခဲဆ့နီၤ ဟဲက့ၤရှဲဒၣ်ဝံၤတခီန့ၣ် ကညါအံၤကစၢ် မ့ၢ်တဲတီန့ၣ်ဘါလီၤအံၤနီၤ ဘါလီၤအံၤ ပှၤလၢနဃုဘၣ်တၢ်တၢ်န့ၣ်ဒီး ပှၤမ့ၢ်ထံ မ့ၢ်ကစၢ်ထံကစၢ်အခါကစၢ်လၢနလဲၤအိၣ်ခိးဘၣ်န့ၣ်ဒီး နဘါလီၤအံၤန့ၣ် ပှၤသးမုာ်လီၤနီၤ တၢ်လၢပှၤကညီန့ၣ် တၢ်ကမၣ်အိၣ်ကိးဂၤဒဲးလီၤ တၢ်ကမၣ်အိၣ်နာ်က့န့ၣ် လီၤတသး ပကမၣ်ဘၣ်လံ ပကမၣ်လီၤ ပဘၣ်က့ၤမၤဘၣ်ဒီးပသး မၤဂ့ၤဒီးပသး တၢ်ဘၣ်အၢန့ၣ် ပသ့ၣ်ညါလံန့ၣ် ပအီလံာ်ထံညီအစီလီၤ အခါအံၤပတၢ်ကမၣ်အိၣ်လံ ပသ့ၣ်ညါလၢပကညါအံၤန့ၣ် အဝဲလီၤမၢ်လီၤ အဝဲဂ့ၤထီၣ် အဝဲဂ့ၤန့ၣ် နထိၣ်လီၤမၢ်သးန့ၣ်မး မ့ၢ်ဧါ တဲနၤအခီပညီန့ၣ် တဘၣ်န့ၣ် နကဲလၢသုးခိၣ်ဒီဂၤ ခိၣ်မၤဒိၣ်သုးခိၣ်ဒီဂၤဒီး ကြၢးလၢနနၢ်ပၢၢ်လံနီၤ, ပတလိၣ်တဲနၤအါဘၣ်နီၤ. အခါသုးခိၣ်ဒးဘီနကသ့ၣ်ညါလံ, နက့ၤလီၤနသုးခိၣ်ဒးဘီန့ၣ် ဖီၣ်နၤကမၤဒၢၣ်နၤလီၤ, ကစံၣ်ညီၣ်နၤလီၤ. အဃိန့ၣ်ဟဲက့ၤကညါအံၤ န့ၣ်မးဒီး မ့ၢ်ပကဆိကမိၣ်လၢအဂ့ၤလီၤမး, တမ့ၢ်လၢပကတီၢ်ပကဝဲဒုးတၢ်မၤန့ၣ် လၢခံလၢလာ်မၤသ့န့ၣ်တဂ့ၤ. နမ့ၢ်လဲၤလၢပှၤခါဖဲလဲၣ်တခါဂ့ၤ နလဲၤမၤတၢ်မၤလၢသ့ၣ်ခိၣ်ဂ့ၤန့ၣ် နအိၣ်ဒီးသုးကျါဂ့ၤ မၤစၢ်န့ၣ်နီတမံၤတဂ့ၤ, မၤစၢ်န့ၣ်တဂ့ၤ. မ့ၢ်တအိၣ်န့ၣ် ဃ့အီၣ်လၢပှၤအိၣ်န့ၣ် ကိညါန့ၣ်နဃုတၢ်ဒံးနီၤ, နဃ့အီၣ်န့ၣ်န့ၣ် မ့ၢ်တအိၣ်န့ၣ်ဃ့အီၣ်, တၢ်လၢပဃ့အီၣ်ဒၣ်န့ၣ် တအိၣ်ဘၣ်တၢ်တီန့ၣ် ပဃ့အီၣ်မး, ပတၢ်မၤတအိၣ်ဘၣ်. အဃိန့ၣ် ပဃ့အီၣ်န့ၣ် ပှၤဒုးနၤလီၤနီၤ, တဂၤတမၢခံမၢ အဖွဲ့အစည်းယိၤကီၢ်ဒီဒူၣ် ပှၤမၤစၢၤနၤလီၤ, တဂၤလွံၢ်ပီၢ်ယဲၢ်ပီၢ်တမၢန့ၣ်. အဃိန့ၣ် မ့ၢ်တအိၣ်ဘၣ်န့ၣ် ဃ့အီၣ်တတီဃီနီၤ, စီၤဧၢ စစ့တအိၣ်ဘၣ်နီၤ, စဲထီၣ်လၢအသီလီၤ, စကဲ ပှၤသုးခိၣ်ဒီဂၤညါ စဲထီၣ်ဃုယတၢ်မၤလၢယိၤကီၢ်အံၤ စတၢ်မၤတအိၣ်ဘၣ်န့ၣ်, နတဲန့ၢ်ပှၤမၤဘူၣ်နၤလီၤနီၤ, ပှၤအဲၣ်နၤက နမၤတၢ်ပၢၢ်ဆၢန့ၣ်တသံဘၣ်နအိၣ်တီၢ်ဘၣ်လီၤ, မ့ၢ်ဧါ. အခါနမၤတၢ်ပၢၢ်ဆၢန့ၣ်တသံဘၣ်န့ၣ် နထီၣ်ဘှံးယိၤကီၢ်န့ၣ် ပှၤသးခုနီၤ, ပှၤအဲၣ်နၤအဃိန့ၣ် ပှၤဒုးအီၣ်နၤမုာ်မုာ်ယုၢ်ယုၢ်, ပှၤဒုးမံနၤခုၣ်ခုၣ်အီၤဒီးအဲၣ်ဝဲညါဒီးပှၤဒုးမံနၤ. အဃိန့ၣ် ဒ့ဖိဖးဘီကီးနီၤ မၤလိနၢ်, တတဲနၤန့ၣ် ကနၣ်စကလုာ်, နမ့ၢ်မၤဂ့ၤနနၢ်, နမ့ၢ်မၤလိနနၢ်, နမ့ၢ်မၤ အဝဲဒုးမၤဂ့ၤထီၣ်နသးန့ၣ် အဝဲအခါအိၣ်ဒီဒူၣ်ဒံးနီၤ. အဃိန့ၣ် ဒီပုၢ်ဝဲၢ်သ့ၣ် အဝဲ သုမ့ၢ်ထံၣ်နာ်က့ဒီး မၤဒၢၣ်တဂ့ၤနီၤ, မၤဒၢၣ်တဂ့ၤ တဲလိာ်သးဂ့ၤ ဝဲဟဲက့ၤဆှၢတၢ်ပှၤတၢ်န့ၣ်နီၤ, ဟဲက့ၤဆှၢတၢ်ပှၤတၢ်, ဟဲက့ၤဆှၢတၢ်ပှၤစ့, ဟဲက့ၤဆှၢတၢ်ပှၤလံာ်က့လံာ်ခီ အဝဲအ့ထ့ကးသဲး, အဝဲန့ၣ်စီၤအဲၣ်ၡံအတၢ်နီၤ, အဝဲဃုစီၤအဲၣ်ၡံတၢ်မးနီၤ. အဃိန့ၣ်ဒီး အဝဲသရၣ်ကီၢ်နံၤမူ ယအဲၣ်နၤ ယသးတမုာ်စ့ၢ်ကီးဘၣ်နီၤ, ပှၤသးတမုာ်နီတဂၤဘၣ်, နမၤတၢ်န့ၣ် အဝဲတကးဘၣ်မးနီၤ. တၢ်တဟါန့ၣ် တမံဒီး တၢ်တဟါန့ၣ် တမံဒီးတဟါဘၣ်လီၤ. စအိၣ်တဆူၣ်ဘၣ်ဒံးဧါ, အဝဲဘျၢၣ်န့ၢ်ယၤထံဒီး စမၢဘျၢၣ်န့ၢ်ယၤထံ ဘျၢၣ်န့ၢ်ယၤမ့ၤ, ဘၢၣ်န့ၢ်ယၤမ့ၤန့ၣ် အဝဲဒုးအီၣ်ယၤဒီး ဖိသၣ်နၢ်လိၤလီၤမး. အနီၢ်နီၢ်န့ၣ် အဝဲသးဟဲကဲဒ်လဲၣ် တမၤတဲတဘၣ်ဘၣ်မး, မ့ၢ်အဝဲမူၤယၤတဲတဘၣ်ဘၣ်. အဝဲတဲယိၤဘၣ် အဝဲဟးယိၤကီၢ်ဘၣ်အဃိန့ၣ် အဝဲမၤဝဲဒ်န့ၣ် အဝဲတဲယိၤဘၣ်နီၤ ဖိသၣ်တဂၤအံၤ, ဒ့ဖိဖးဘီကီးဒီး အဝဲမံၤလၢဖးဘီကီးဧဲ, အဝဲအိၣ်လၢဘီကီးဧဲ, အိၣ်လံၤဘီကီးအဃိန့ၣ်, အဃိန့ၣ် စံၣ်တပူၤဘၣ်နီၤ ဒ့ဖိနီၤ, ဟဲက့ၤမၤလိနၢ် ဟဲက့ၤကညါတၢ် ဟဲက့ၤဒုးတၢ်ပှၤတၢ်နီၤ. အိၣ်ဆူၣ်အိၣ်ချ့ဒီတကိးသ့ၣ် 26 ဂၤနီၤ, သုမ့ၢ်ထံၣ် စဒိအ ไลฟ์สด တခါအံၤ live တခါအံၤနီၤ, live ပျၢ်ထီၣ်သံသိမိၢ်ကျိတၢ်တခါအံၤ သုဆဲးလဲၣ်နီၤ, သုဆဲးလဲၣ် သုတကိးမ့ၢ်အိၣ်ဂၤ 4000 ဒီး ကထံၣ်ဝဲဂၤ 4000 ဒီး ကဆဲးကဒါဝဲဒၣ် အဂၤလၢကလးကထံၣ်ဘၣ်လီၤဝဲနီၤ, လၢခံလၢလာ်မၤသးန့ၣ်တဂ့ၤနီၤ. ဒ့ဖိဖးဘီကီးနီၤ အဝဲအခါအံၤ စီၤအဲၣ်နၤမးစီၤတဲနၤနီၤ, တၢ်လၢပှၤကညီန့ၣ် ကမၣ်ကိးဂၤဒဲးလီၤ. ပတၢ်မၤတအိၣ်ဘၣ်ဒ်ပလီၤဒိမ့ၤကိးဂၤဒဲးလီၤ, တၢ်မၤန့ၣ် မ့ၢ်တအိၣ်ဘၣ်ဒ်တဲနီၤ, ဃုသးမ့ၢ်တပစးဒ်ပှၤဘုၣ်အီၣ်နၤကဲလီၤ, မ့ၢ်ဧါ. အဃိန့ၣ် ဒ့ဖိတဂၤအံၤနီၤ မ့ၢ်လၢအိၣ်ဘၣ်သုခါန့ၣ်န့ၣ် ဝံသးစူၤမးလီၤနီၤ, ဆှၢတၢ်ပရၢနီၤ. ဒ့ဖိဖးဘီကီးနီၤ, ဒ့ဖိဖးဘီကီးသုးခိၣ် ခိၣ်မၤဒိးသုးခိၣ် အဝဲဒၣ်မ့ၢ်ဝဲဒၣ်လၢ ပမ့ၢ်တဲတတီန့ၣ် သုးခိၣ်ဒးဘီပျဲၢ်မး, သုးခိၣ်ဒးဘီပျဲၢ်နာ်က့န့ၣ် အဝဲဟဲသုးခိၣ်ဒးဘီတသ့ၣ်ညါဘၣ်, အဝဲဃုာ်တၢ်နာ်သုးခိၣ်ဒးဘီတသ့ၣ်ညါဘၣ်နီၤ, ပကဟံးသုးခိၣ်ဒးဘီတၢ်ကမၣ်တသ့ဘၣ်. တၢ်မၤန့ၣ် ပဘၣ်သးတဲန့ၢ်သုးခိၣ်ဒးဘီန့ၣ် ဒ့ဖိတဂၤအံၤ အမၤသးစါအံၤ အဝဲဃုာ်ပှၤတၢ်, အဃုာ်ပှၤစ့ 20,000 ယဲၢ်မၢ 26,000 မၢ 7 မၢ, အဃိန့ၣ် အဝဲ ပှၤဒုးအီၣ်ပၠးတၢ်မ့ၤန့ၣ် အဝဲဃုာ်ပၠးတၢ်ပှၤတၢ်တကးဘၣ်မး, ကျေးဇူးရှင်ကို ကျေးဇူးကန်း န့ၣ်မးနီၤ. အဃိန့ၣ် ဒ့ဖိဧၢ ဟဲက့ၤဆှၢတၢ်ပှၤတၢ်နီၤ, မၤဟးဂီၤနမံၤ မၤဟးဂီၤနပှၤကလုာ်မံၤနီတဂၤတဂ့ၤနီၤ. အဃိန့ၣ် တဲသုပှဲၤန့ၣ်လီၤနီၤ. ယၤနာ်က့ တ့ၢ်သး တၢ်တဲကမၣ်ဒ်ကအိၣ်စ့ၢ်လီၤနီၤ, ပာ်ဒီးသုးခိၣ်သုးနၢ်မံၤဒ်ကအိၣ်စ့ၢ်လီၤ, ဝံသးစူၤပျဲတီနီၤ, ပျဲတီယၤ ဘၣ်မနုၤန့ၣ် အဝဲတကြၢးဘၣ်နီၤ, တၢ်တကြၢးဘၣ် တကြၢးလၢမၤဘၣ်, တကြၢးလၢကဲနီတစဲးဘၣ်နီၤ, မ့ၢ်တဲတတီန့ၣ် အဝဲဒၣ်တၢ်တဟါန့ၣ်ဧါ စကတဲသု, တၢ်တဟါန့ၣ် စလဲၤဟးလၢ အဝဲပတကိးဟံၣ်, ပတကိးဟဲစလဲၤဟးလီၤန့ၣ် အဝဲအိၣ်လၢဒၢးအီၤန့ၣ်လံ, စတသ့ၣ်ညါစ့ၢ်ကီးဘၣ်, စဆိကမိၣ်သးလၢမ့ၢ်အဝဲအိၣ်ဖဲန့ၣ်ပှၤသ့ၣ်ညါအီၤမး. ဖဲန့ၣ်လီၤစလဲၤလီၤ စခိၣ်သးတယူၤလီၤန့ၣ် စမၢဒၢးန့ၢ်ယၤထံ မၤန့ၢ်ယၤတၢ်မ့ၤတလိၣ်, အဝဲမၤန့ၢ်ယၤတၢ်မ့ၤဒီးထံမိၢ်နီၢ်နီၢ်ဒုးအီယၤ, အဝဲဆ့ၣ်နီၤအီပၠးတၢ်ဆၢထံသနီၤ, စသ့ၣ်လိစတဲအီၤနီၤ ဒ့ဖိနီၤ, တၢ်လၢဖိသၣ်မုၣ် အဝဲသးဆှၢဒီးဖိသၣ်မုၣ်မး, စတဲအီၤဖိသၣ်မုၣ်န့ၣ် လၢခံနဃုန့ၣ်လီၤ ပှၤမုၣ်ဒီဒူၣ်ဒူၣ်လၢခိၣ်အံၤ နတဘၣ်သးဖီၣ်ဘၣ်မး, အဝဲတဲလၢ တၢ်သးဖီၣ်မး, အဃိန့ၣ် စသ့ၣ်လိလၢအဂ့ၤလီၤ, ပဃုန့ၢ်တၢ်မၤန့ၣ်နီၤ စဆဲးသွဲးန့ၢ်တၢ်မၤန့ၣ်, အခါအဝဲမၤသးလၢ အဝဲဃုာ်ပှၤတၢ်, အဝဲဃုာ်ပှၤတၢ် အဝဲစံၣ်စိၤပှၤစ့ 20,000 ဘျဲၣ်ဒီး ATM ကးသန့ နဆိကမိၣ်မးမ့ၢ်ဘၣ်စ့ၢ်ဧါနီၤ, အတဘၣ်နီတစဲးဘၣ်နီၤ, ပှၤဒုးအီၣ်နၤဒီးမ့ၤ ပှၤဒုးအီၣ်နၤဒီးထံ ပှၤဒုးမံနၤတၢ်လီၢ် ပှၤပိာ်န့ၢ်နၤဒီးအဲၣ်သဲး, ပှၤဒါနၤဒီးချီၣ် ပှၤဒုးလၢာ်ဒီးယၣ်ဒီးခိၣ်တခၢၣ်မိၢ်နီၢ်နီၢ် အဝဲမံဒီးယၤဒ်သိးသိးလီၤ. လၢခံတနံၤအဝဲဃုာ်ပှၤတၢ်နီၤ လၢခံတဟါန့ၣ်, တၢ်တဟါန့ၣ်စတအိၣ်လၢၤဘၣ် မ့ၢ်စဟဲက့ၤလံ, အိၣ်တီလၢပှၤခါန့ၣ်, အဝဲဃုာ်လၢစီၤအဲၣ်ၡံတၢ် စီၤအဲၣ်ၡံစ့ဒၢန့ၣ် စ့အိၣ် 20,000 ဘျဲၣ်ဒီးကးသဲးခဲလၢာ်ကစ့လီၤမး, အဝဲတဲယိၤဘၣ်လီၤ အဝဲဟးဘီကီးဘၣ် အဝဲစံၣ်စိၤ အဝဲဟးစံၣ်စိၤန့ၣ်, အဝဲစံၣ်တပူၤဘၣ်နီၤ နီၢ်နီၢ်န့ၣ်နီၤ စံၣ်တပူၤဘၣ် တၢ်တခါဒ့တဂၤနီၤ မၤလိနၢ်ဟဲက့ၤဆှၢတၢ်ပှၤတၢ်နီၤ ဟဲက့ၤကညါတၢ်ပှၤကစၢ်နီၤ, ဒ့တဂၤအံၤနီၤ ဒ့ဖိဖးဘီကီးနီၤ, တဲသုပှဲၤလီၤနီၤ သုမ့ၢ်ထံၣ်ဒီး တဲကျၢၤအီၤနီၤ ဟဲက့ၤဆှၢတၢ်ပှၤတၢ်နီၤ မၤဟးဂီၤမံၤစါန့ၣ်တဂ့ၤ, ပကဲပိာ်ခွါန့ၣ် ပဒိၣ်ပိာ်ခွါဂ့ၤ, ပလၤပှဲၤစ့ဒုးမ့ၢ်ဧါ, ပမၤတၢ်မၤကဲအါဆူညါန့ၣ် ပစ့ခံကလးဘျဲၣ်လီၤ ပဃုတဘၣ်သ့ဧါ, လိၣ်ဃုဘၣ်တၢ်သ့ဧါ, မ့ၢ်ဧါ. ဝဲပမၤတၢ်ယိၤကီၢ်အံၤ ပလီၤပကမၣ်လၢလွံၢ်ကလီယဲၢ်ကလီ ပဘၣ်မၤလီၤကမၣ်လၢလွံၢ်ကသ့ယဲၢ်ကသ့ လွံၢ်ကလီယဲၢ်ကလီ ပမၤမ့ၢ်, ပတဃုဘၣ်တၢ်နီတဘျီလဲၣ်. ပမ့ၢ်လိၣ်ဒီးပဃ့အီၤပတမုၢ်တကိးအိၣ်လီၤမ့ၢ်ဧါ. အဃိန့ၣ် မၤစၢ်န့ၣ်တဂ့ၤနီၤ, ဟဲက့ၤဒ်ဝဲတၢ် ဒ့ဝဲဖးဘီကီးနီၤ မၤလိနၢ်နီၤ. စီၤန့ၣ် အနီၢ်နီၢ်န့ၣ် စီၤန့ၣ် တဘၣ်သး live စိး ဘၣ်နီၤ, ယၤန့ၣ် တဘၣ်သး live စိး ဘၣ် တၢ်မၤန့ၣ် အဝဲဒၣ် အိၣ်ခိးကွၢ်အဝဲဒၣ် အဝဲလီၤမၢ်ဝဲအသီအါအဃိန့ၣ်နီၤ, လီၤမၢ်ဝဲတသီခံသီလံ တဟဲက့ၤ share ဝဲတၢ်ဘၣ်အဃိန့ၣ် ပ live စိး ဝဲဒၣ်နီၤ. အဝဲဒၣ်န့ၣ် เกิดอะไรขึ้นเหรอคะ ဒ့ဝဲတဂၤအံၤမ့ၢ် ဒ့ဝဲတဂၤအံၤန့ၣ် အဝဲလဲၤအိၣ်လၢပှၤဒၢးန့ၣ် အဝဲအတၢ်ဖံးတၢ်မၤတအိၣ်ဘၣ်. အမံၤဒ့ဝဲဒၣ်မံၤလၢဖးဘီကီးမ့ၢ် အလဲၤအိၣ်လၢပှၤဒၢးန့ၣ် အဝဲဃုပၠးဒီး ပှၤဒုးအီၣ်ပၠးဒီးမ့ၤ ပှၤဒုးအီၣ်ပၠးဒီးထံ ပှၤဒုးမံပၠးတၢ်လီၢ်မူနီၢ်နီၢ်နီၤ. ဝံၤတခီန့ၣ် ပှၤဒုးအီၣ်ဒီး သ့ဒီးတၢ်ဆၢထံဒီး ပှၤဒုးအီၣ်လၢလိၣ်ဘၣ်သးအီၤန့ၣ် ပှၤအဲၣ်ခးကိးမံၤဒဲးလီၤနီၤ. ပှၤဃုဒုးအီၣ်ကိးမံၤဒဲးလီၤလၢ အဝဲလိၣ်ဘၣ်သးတဲ ပှၤပာ်ကဲဒ်သိးဒီပုၢ်ဒီဝဲၢ်နီၤ. အဝဲဃုပှၤတၢ်မ့ၢ် အဝဲဃုပှၤတၢ်န့ၣ် အဝဲလဲၤသးလၢ အဝဲလဲၤသးလၢဒ်လဲၣ် ထီးတယိၣ်ဘိခိမ့ၢ်နီၤ. အဝဲ တကျၢၤလၢမၤစၢၤန့ၣ်ဘၣ်မ့ၢ်နီၤ. အဝဲစံးစီၤဝဲတၢ် အဝဲတဲယိၤဘၣ် အိၣ်လံၤဘီကီးမ့ၢ် အဝဲစံးစီၤဝဲတၢ် အစံးစီၤဝဲတၢ် ပှၤစ့ခံကလးဘျဲၣ် အဝဲစံးစီၤဝဲစ့ဒီး ပှၤတၢ်ဝီၤဒီး ဒီးကးဒီးခဲလၢာ်ခဲဆ့နီၤ ATM ကးဒီး အဝဲစံးစီၤခဲလၢာ်ခဲဆ့ အဝဲတဲယိၤဘၣ် အဝဲဟးဘီကီးဝံၤဘၣ်အဃိန့ၣ်မ့ၢ် ဒ့ဝဲတဂၤနီၤ အမံၤလၢဖးဘီကီးနီၤ. အဝဲမ့ၢ်ဝဲဒၣ် ခိၣ်မၤဒိးသုးခိၣ်ညါနီၤ တမ့ၢ်လၢပှၤကညီထမဒါဘၣ်နီၤ ခိၣ်မၤဒိးသုးခိၣ်နီၤ. ခိၣ်မၤဒိးသုးခိၣ်တဂၤဒီး ပှၤသ့ၣ်လိအီၤဒ်လဲၣ် တဘၣ်သးသ့ၣ်ညါဒ် တၢ်လၢပှၤကဲသုးတဂၤန့ၣ် ပှၤသ့ၣ်လိအီၤဒၣ် မိၢ်မိၢ်နီၢ်နီၢ်နီၤ တၢ်မၤလိန့ၣ် တထံကီၢ်ဒီးကလုာ်ဂီၢ်န့ၣ် ပှၤသ့ၣ်လိမိၢ်နီၢ်နီၢ် အဝဲလဲၤမၤတၢ်တခါအံၤ ဘၣ်အၢကိနီၤ. အဃိန့ၣ် ယတဲသု ဟဲက့ၤဒုးဒၣ်ပှၤတၢ်နီၤ ဟဲက့ၤဒုးဒၣ်ပှၤတၢ်န့ၣ်ဒီး ဟဲက့ၤကညးတၢ်အံၤနီၤ ဟဲက့ၤကညး ဟဲက့ၤဘါလီၤတၢ်အံၤ ပှၤတၢ်ကစၢ်ဒၣ်နမ့ၢ်ထံ မ့ၢ်ကစၢ်ထံကစၢ်လၢ ပှၤအဲၣ်နၤတဖၣ်န့ၣ် အဝဲဟဲက့ၤကညးတၢ် ဟဲက့ၤဒုးဒၣ်အတၢ်န့ၣ်ဝံၤလီၤနီၤ. အဝဲ ใจร้ายครับผม ใจร้าย ไม่ควรทำครับผม จริงๆ แล้วมันไม่ควรทำเลย မ့ၢ်ဧါ ပတဲလၢပှၤကညီကျိာ်မ့ၢ်နီၤ ဝံသးစူၤ ပဒုးအီၣ်ဒီးမ့ၤ ပဒုးမံအီၤလၢအဲဖီလာ် ဒီးပပီၣ်န့ၢ်ဒီးအဲမိၢ်နီၢ်နီၢ် ဒီးနီၣ်ဂံၢ်ကသူၣ် ပဒုးအီၣ်ပၠးဒီးသ့ဒီးတၢ်ဆၢထံ ဒုးမံပၠးဒီးတၢ်လီၢ်မိၢ်မိၢ်နီၢ်နီၢ်နီၤ. အဝဲမ့ၢ်တပစးမ့ၢ်တလီၤဒိဘၣ်ဘၣ် တၢ်ကိၢ်တၢ်ဂီၤတနီတမံၤဘၣ်နီၤ ပှၤအီၣ်တဲဝဲအီၣ်ဘၣ်လီၤန့ၣ် ပှၤဟဲက့ၤ ပှၤမၤတၢ်မၤ ပှၤဟဲက့ၤအိၣ်ဘှံးလီၤန့ၣ် အဝဲသးဃုပှၤတၢ်မး အဝဲသးဃုပှၤတၢ်ဒီး အဝဲဟးဘၣ်ဟဲ အဝဲစံးစီၤပှၤစ့ဒၢန့ၣ် တကြၢးလၢမၤသးန့ၣ်ပှၤဖးဒိၣ်ညါမး. အဃိန့ၣ်ဒီး ဝံသးစူၤနီၤ တဲဒၣ်တၢ်ကမၣ်သ့ၣ်ကအိၣ်လီၤနီၤ. သုးခိၣ်ဒးဘီစတဲဝဲဒၣ် မ့ၢ်ကမၣ်နာ်က့ သုးခိၣ်ဒးဘီဝံသးစူၤပျဲတီယၤနီၤ ဘၣ်မတၤလဲၣ်န့ၣ် သုးခိၣ်ဖးဘီကီးဒုးနသ့ၣ်ညါဝဲလီၤ. သုးခိၣ်ခိၣ်မၤဒိးဖးဘီကီးဒုးမ့ၢ်ဝဲဒၣ်လၢ အဝဲအိၣ်သုးက့ဃုပူၤ အဝဲကနၣ်နကလုာ်လီၤ. အဃိန့ၣ် အဝဲဟဲထီၣ်နတသ့ၣ်ညါဘၣ်. အဝဲမၤတၢ်တခါန့ၣ် တသ့ၣ်ညါဘၣ် တၢ်မၤန့ၣ် ပတဲကျဲတခါန့ၣ် တကြၢးလၢမၤဘၣ် ဟဲက့ၤဆှၢဒၣ်ပှၤတၢ် ဟဲက့ၤဆှၢဒၣ်ပှၤတၢ် ဟဲက့ၤကညးတၢ် ဟဲက့ၤဘါလီၤတၢ်န့ၣ် အကိညၣ်န့ၣ် ပထိၣ်လီၤမၢ်အသးဒ်နီၤ. ပမ့ၢ်ဟဲက့ၤကညးတၢ်န့ၣ် ပကဲပိာ်ခွါတဂၤန့ၣ် မ့ၢ်ဝဲဒၣ်လၢ ပလုၢ်ပှ့ၤအိၣ်ဖးဒိၣ်ညါဒ်နီၤ. စ့ခံကလးဘျဲၣ်လီၤ ပဃုန့ၢ်အါဆူညါဒံး မ့ၢ်ဧါ. အဃိန့ၣ် ကျိတခိၣ်တကလီၢ်ဘျဲၣ်မး ပပှ့ၤန့ၢ်ဒံးဒီးမ့ၢ်ဧါ. စ့ခံကလးယဲၢ်မးဒီး ပဃုတဘၣ်ဘၣ်မနုၤလဲၣ် ဘၣ်ဃုပှၤတၢ်သ့ဧါ မ့ၢ်ဧါ. အဃိန့ၣ် တဲသု မ့ၢ်ထံၣ်ဒီးတတီၤတီၤဒီး ဟဲက့ၤဝံသးစူၤ ဟဲက့ၤဆှၢတၢ်ပှၤတၢ်နီၤ. ဟဲက့ၤဆှၢတၢ်ဒ့အိၣ်စီဆှံတၢ်န့ၣ် ဒ့အိၣ်စီဆှံနာ်က့န့ၣ် အဝဲဒၣ်န့ၣ် အဲၣ်ပှၤကလုာ် ဟဲက့ၤမၤဒုးအီဝဲဒုးအီဝဲဒ်သိးသိးလီၤ. ပှၤအဲၣ်အီၤ ပှၤမံဒီးဒ်သိးသိး အဝဲဃုပှၤတၢ်သ့ဧါန့ၣ် မ့ၢ်ဧါ. အဝံၤတခီဒီး ဒ့အိၣ်စီဆှံန့ၣ် တၢ်ဖံးတၢ်မၤတအိၣ်ဘၣ်နီၤ အဝဲနာ်က့ဒီး အအိၣ်တဆူၣ်ဘၣ်ဘၣ်. နလဲၤဃုတၢ်စါန့ၣ်လီၤ မ့ၢ်ဘၣ်ထီၣ်ဆ့ယီၤ မ့ၢ်ဘၣ်ထီၣ်တၢ်ဆါဟံၣ်ဒီး မ့ၢ်ဘၣ်ထီၣ် အဝဲဟီၣ်ဆိးဆၢဒီး နကမၤဒ်လဲၣ်အစ့တအိၣ်ဘၣ် မ့ၢ်ဧါ. အဝဲနာ်က့ဒီး အအိၣ်ဒီး အတၢ်ဆါဟံၣ်လီၤ အဝဲဒၣ် အဆၣ်ဒီးတၢ်ဆါမး လိၣ်ကဖီၣ်မး လိၣ်ကဖီၣ်အိၣ်နီၤ. အဝဲတၢ်အိၣ်ဆူၣ်ချ့တဂ့ၤဘၣ် နလဲၤဃုတၢ်စါန့ၣ်လီၤ အဝဲနာ်က့ မ့ၢ်လိၣ်ဘၣ်စ့ကမၤဒ်လဲၣ်. ဝံၤတခီဒီး passport သ့ၣ် အဝဲ မ့ၢ်ပူၤတ့ၢ်သ့ၣ်မး ဝံၤဒီးကး ATM ကးသ့ၣ်န့ၣ် အပာ်လဲၣ်. အဃိန့ၣ် က့ၤဆှၢတၢ်ပှၤတၢ်နီၤ ယတဲတၢ်တဲတၢ်ဖးယံာ်လံမး. ဝံသးစူၤနီၤ ဒီပုၢ်ဝဲၢ်သ့ၣ်တဘၣ်သး like ဘၣ်နီၤ တဘၣ်သး like စ့ၢ်နီၤ က့ၤဘၣ် like လီၤမးနီၤ. ဝံသးစူၤနီၤ တဲဒၣ်တၢ်ကမၣ်မ့ၢ်အိၣ်ဒီးပျဲတီနီၤ တၢ်တဂၤတဂၤတကျၢၤလၢတဲလိာ်သးစါန့ၣ်ဘၣ် တကျၢၤလၢပတီၢ်ဒီး like စ့ၢ်ကီးဘၣ်နီၤ. တတီၢ် like ခါအံၤတၢ်တဘျီ အခိၣ်သီတဘျီလီၤနီၤ. ဝံသးစူၤမးလီၤနီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး.